ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ်နီၤ ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိအဲၣ်ဒိးစံးဘျုးဘၣ်က့ၤသု တဂၤဒီးကိးဒံနီၢ်ဒဲး လၢသုကွၢ် သုနီၤဟ့ၣ်ခီ သု like ဒီးသုဒုးဘျးစဲသုသး တဂၤဒီးကိးဒံနီၢ်ဒဲးနီၤ အဃိန့ၣ်စံးဘျုးဘၣ်က့ၤသုနီၤ ကဲထီၣ်တၢ်ဂံၢ်တၢ်ဘါ လၢကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်ဒိၣ်မးန့ၣ်လီၤ. ဒီးဒီပုၢ်ဝဲၢ်လၢတနုာ်လီၤဘျးစဲသးသ့ၣ်တဖၣ်နီၤ အဃိန့ၣ် သုကနုာ်လီၤဘျးစဲသးနီၤ အဝဲအံၤပအဲၣ်ဒိးတဲပၠးသုတၢ်ကစီၣ်နီၤ အဝဲဟီၣ်ခိၣ်ချၢဃံ တၢ်ကစီၣ် ဘၣ်ကဲဘၣ်ဃးဒီးတၢ်ကဲထီၣ်သးလၢတၢ်လီၢ်တတီၤဘၣ်တတီၤနီၤ တၢ်လၢပကတဲပၠးသုနီၤ အဝဲအံၤ ဒီးအဂၤတခါ ဒီးဒ်မ့ၢ်ကီၢ်ခဲနၢ်ပူၤ တၢ်သုးလီၢ်သုးကျဲနီၤ တၢ်ကစီၣ်မ့ၢ်ဟဲလီၤနီၤ ပကပာ်ဖျါထီၣ်န့ၢ်က့ၤသုန့ၣ်လီၤ. နီၤတနံၤညါအံၤန့ၣ်နီၤ အဲၣ်ဒိးတဲပၠးသု တၢ်ကစီၣ်အသီတခါနီၤ အဝဲဘၣ်ဃးဒီးလၢကီၢ် Bangladesh နီၤ အဝဲတၢ်မၤသးနီၤ လၢသတူၢ်ကလာ် တၢ်မၤသး စုာ်စုာ်ဘှဲၣ်ဘှဲၣ်နီၤ တၢ်မၤသးလၢကီကီခဲခဲနးနးဖှီၣ်ဖှီၣ်ကဲထီၣ်သးတခါနီၤ တဲဝဲဒၣ်နီၤ ခိၣ်တီန့ၣ်တဲဝဲဒၣ်နီၤ ပှၤသံဝဲဒၣ် 52 ဂၤ လၢကီၢ် Bangladesh အပူၤ ခီဖျိလၢနီၤ စဲးဖီကဟၣ် တၢ်မၤလီၢ်န့ၣ်နီၤ မ့ၣ်အူအီၣ်ဝဲဒၣ်ဒီးန့ၣ်နီၤ ပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ကတးထီၣ်သံဝဲဒၣ်လၢတၢ်ကိးပူၤန့ၣ်လီၤ. လီၤပျံၤဒိၣ်မးနီၤ လီၤသးအုးဒိၣ်မးနီၤ ထဲန့ၣ်လီၤ ပဘၣ်အူအီၣ်တကဲဖိန့ၣ်ဒီး ပဘၣ်ကိးနါချုးလံနီၤ အဝဲန့ၣ်ဒီး မ့ၣ်အူအီၣ် နကလဲၤလၢညါတသ့ နဃ့ၢ်တသ့နီၤ အဝဲ နကဘၣ်အူအီၣ်ကိၢ်ဃီ အဝဲန့ၣ်လီၤ. အဃိန့ၣ်ဒီး ပကတဲပၠးသု တၢ်ကဲထီၣ်သးတဆီဘၣ်တဆီနီၤ ဘၣ်ဃးဒီးလၢ တၢ်ဂ့ၢ်တၢ်ကျိၤဟဲအိၣ်ထီၣ်သးန့ၣ်လီၤ. နီၤ အဝဲတဲဒၣ်နီၤ တဲဝဲဒၣ် မ့ၣ်အူအီၣ်လုၢ်ဘၢကွံာ်ဝဲဒၣ်နီၤ တၢ်အီၣ်အတၢ်မၤလီၢ် ဒီးတၢ်ဖိတၢ်လံၤအကလုာ်ကလုာ်နီၤ အဝဲလၢမ့ၢ်ဝဲဒီး အခိၣ်သ့ၣ်န့ၣ်မ့ၢ်ဒၣ် စဲးဖီကဟၣ်တၢ်မၤလီၢ်လၢအမ့ၢ်ဝဲဒၣ်နီၤ ဘၣ်ဃးဒီးတၢ်အီၣ်နီၤ အဝဲအိၣ်ဝဲဒၣ်လၢဝ့ၢ်ချၢနီၤ အိၣ်ဝဲဒၣ်တၢ်ချၢလၢ Bangladesh အဝ့ၢ်ခိၣ်နီၤ အဝဲအံၤန့ၣ်ဒီး ခီဖျိလၢမ့ၣ်အူအီၣ်တၢ်အဃိန့ၣ်နီၤ ပှၤသံဝဲဒၣ်န့ၣ်ဒီး 52 ဂၤနီၤ ဒီးပှၤကညီလၢအသံဝဲဒၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အါတက့ၢ်န့ၣ် ကတးထီဝဲဒၣ်တၢ်ကိးပူၤနီၤ ခီဖျိလၢလဲၤတသ့ဃ့ၢ်တသ့အဃိန့ၣ်နီၤ အဝဲသ့ၣ်ကတးထီသံဝဲဒၣ်နီၤ ဒီးအဝဲအံၤန့ၣ်ဒီး ခီဖျိလၢနီၤ တြဲၤန့ၣ်ဒီးပှၤလီၤတံၢ်ဃာ်ဝဲလၢတၢ်ကိးပူၤနီၤ အဃိန့ၣ်နီၤ အဝဲအံၤ Bangladesh နီၤ ပှၤမၤတၢ်လၢမ့ၣ်အူဖးဆါ လၢမ့ၢ် firefighter နီၤ အဝဲပာ်ဖျါထီၣ်ဝဲဒၣ်ဖဲ Friday နီၤ အဝဲအံၤဘၣ်ဃးဒီးလၢမ့ၣ်အူအီၣ်တၢ်လၢ တၢ်လီၢ်နီၤ လၢအမ့ၢ်ဝဲ တၢ်အီၣ်တၢ်အီ အတၢ်မၤလီၢ်န့ၣ်လီၤ. နီၤတဲဝဲဒၣ်နီၤ မ့ၣ်အူကဲကပျုၢ်ကပျီၤန့ၣ်နီၤ စးထီၣ်အသးလၢ မဟါဂၤမုၢ်လွံၢ်နံၤနီၤ စးထီၣ်သးမုၢ်လွံၢ်နံၤနီၤ လၢတၢ်သူၣ်ထီၣ်လၢမ့ၢ်ဝဲဒၣ်နီၤ တၢ်အီၣ်တၢ်သူၣ်ထီၣ်ဖျၢၣ်န့ၣ်နီၤ အိၣ်ဝဲဒၣ်ယဲၢ်ကထြၢနီၤ အဝဲအံၤ လၢအအိၣ်ဝဲဒၣ်လၢ Dhaka နီၤ အဝဲန့ၣ်ဒီး လၢအအိၣ်ဝဲဒၣ်တၢ်ချၢ အိၣ်ဝဲဒၣ်တၢ်ချၢနီၤ ခီဖျိလၢမ့ၣ်အူအီၣ်တၢ်အဃိန့ၣ်နီၤ အဝဲန့ၣ်ဒီး တၢ်နသ့ၣ်ညါလီၤနီၤ တၢ်သူၣ်ထီၣ်ယဲၢ်ကထြၢနီၤ မ့ၣ်အူအီၣ်ဝဲဒၣ်ဒီတဖျၢၣ်အဃိန့ၣ်နီၤ မ့ၣ်အူခုၣ်ကပျုၢ်ကပျီၤနီၤ အဝဲတၢ်ခုၣ်တၢ်အၢနီၤ မူကွၢ်လီၤမူခိၣ်န့ၣ်နီၤ ကဲက့ၤဖျါဒ်သိးတၢ်အၢနီၤ အဃိန့ၣ်နီၤ အဝဲအံၤတၢ်ကစီၣ်ပာ်ဖျါထီၣ်ဝဲနီၤ ဒီးဖဲလၢတၢ်အူထီၣ် တၢ်ကဲၤထီၣ်ဝဲဒၣ် သီသီ ဖဲမုၢ်လွံၢ်နံၤန့ၣ်နီၤ မုၢ်လွံၢ်နံၤ မုၢ်နၤခီန့ၣ်နီၤ အဝဲန့ၣ်ဆၢကတီၢ်ဖဲန့ၣ်ဒီး ပလံၤပာ်ဖျါထီၣ်ဝဲဒၣ်ထဲလီၤလၢ ပှၤသံန့ၣ်အိၣ်ဝဲဒၣ်သၢဂၤဖိလီၤ. ဘၣ်ဆၣ်ဒီးနီၤ ဖဲလၢ Friday ဟါလီၤခီနီၤ ဖဲမ့ၣ်အူလီၤပံာ်ကွံာ်ဆၢကတီၢ်န့ၣ်နီၤ တၢ်ထံၣ်န့ၢ်က့ၤဝဲဒၣ်နီၤ ပှၤသံကၠိၣ်သ့ၣ်တဖၣ်န့ၣ် ပူထီၣ်သးဒီဒူၣ်ဒီဂီၢ်နီၤ အဃိန့ၣ်ဒီး ဖဲမုၢ်ကဲၤဆၢကတီၢ်ဒီး နဃုပှၤကညီကကီနီၤ နာ်က့ၤတုၤလၢမ့ၣ်အူလီၤပံာ်နီၤ ဆၢကတီၢ်န့ၣ်နီၤ တၢ်ထံၣ်န့ၢ်က့ၤပှၤသံကၠိၣ်ပူထီၣ်သးနီၤ ခီဖျိအဝဲသ့ၣ်အိၣ်ဖှိၣ်ဝဲတပူၤဃီနီၤ စံၣ်ဖှိၣ်ဝဲတပူၤဃီအဃိန့ၣ်နီၤ လဲၤသ့ဃ့ၢ်သ့ကတးထီအဃိန့ၣ်နီၤ မ့ၣ်အူအီၣ်သံဂၤဝဲသ့ၣ်ဖဲန့ၣ်လီၤ. ဒီးခဲခဲန့ၣ်နီၤ လၢအဆိအချ့နီၤ တၢ်သ့ၣ်ညါထံၣ်န့ၢ်ဝဲဒၣ်ပှၤသံန့ၣ် အိၣ်ဝဲဒၣ် 52 ဂၤဒၣ်လီၤ. ဘၣ်ဆၣ်ဒီးနီၤ လၢအဖီခိၣ်ခံကထြၢန့ၣ်နီၤ တၢ်တလဲၤဃုထံၣ်အီၤဒံးဘၣ်, တၢ်တလဲၤကွၢ်အီၤဒံးဘၣ်နီၤ. ဘၣ်အဝဲန့ၣ်ဒီး အဝဲအံၤဘၣ်ဃးဒီးလၢပှၤမၤတၢ်ဘၣ်ဃးဒီးလၢမ့ၣ်အူတဂၤနီၤ, ပှၤမၤတၢ်ဘၣ်ဃးလၢ firefighter နီၤ, အဝဲအခိၣ်တဂၤန့ၣ်နီၤ အဝဲတဲပၠးဘၣ်ဃးဒီးတၢ်ကစီၣ်နီၤ, မ့မ့ၢ်လၢဖီလာ်သၢကထြၢန့ၣ်နီၤ တၢ်ဃုအီၤဝံၤလံနီၤ, တၢ်ထံၣ်န့ၢ်ဒၣ်ပှၤသံနီၤ 52 ဂၤနီၤ, မ့မ့ၢ်လၢဖီခိၣ်ခံကထြၢန့ၣ်နီၤ တၢ်တလဲၤဃုထံၣ်အီၤဒံးဘၣ်နီၤ. အဃိနီၤဒီး မ့ၢ်ဖီခိၣ်ခံကထြၢပှၤမ့ၢ်လဲၤဃုထံၣ်န့ၣ်နီၤ ဘၣ်သ့ၣ်နီၤ တၢ်သံအနီၣ်ဂံၢ်န့ၣ် ကအါထီၣ်ဝဲဒၣ်န့ၣ်လီၤနီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ စဲးဖီကဟၣ်တၢ်မၤအလီၢ်နီၤ အဝဲဒၣ် လၢကျဲဟးထီၣ်ခိၣ်သ့ၣ်ခိၣ်ဘိတတီၤန့ၣ်နီၤ ဘၣ်တၢ်လီၤတံၢ်ဃာ်လၢအကိာ်ပူၤ အဃိန့ၣ်နီၤ ပှၤသ့ၣ်တဖၣ်န့ၣ်နီၤ ဘၣ်ကတးထီၣ်သံဝဲဒၣ်နီၤ ခီဖျိလၢပှၤလီၤတံၢ်ဃာ်တြဲၤအဃိန့ၣ်နီၤ အဝဲသ့ၣ်န့ၣ်နီၤ ဃ့ၢ်ထီၣ်ဝဲတသ့ ဟးထီၣ်လၢတၢ်ချၢခံတသ့အဃိန့ၣ်နီၤ မ့ၣ်အူအီၣ်ကိၢ်ဃီၤက့ၤအဝဲသ့ၣ်န့ၣ်လီၤ. အဝဲအံၤန့ၣ်ဒီး ပမ့ၢ်ဆိကမိၣ်န့ၣ်ဒီး ကဲထီၣ်တၢ်လီၤသူၣ်ဖံးသး လီၤသူၣ်ဘ့ၣ်ကဲးသးဘ့ၣ်ကဲးဘၣ်နီၤ မ့ၣ်အူအီၣ်ကတးထီၣ်နဃ့ၢ်တသ့လဲၤသ့အိၣ်အူအီၣ်ကိၢ်ဃီ ဒီးတဲစ့ၢ်ကီးဝဲအဂၤတခါနီၤ ပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်ဖုလီၤဝဲဒၣ်လၢ ဖျိလၢအဖီခိၣ်ခံဖျိန့ၣ်နီၤ အဝဲသ့ၣ်ဖုလီၤဝဲဒၣ်နီၤ ဒွးဝဲဒၣ်နီၤ တလီၤဆီလၢၤဘၣ်. တၢ်အံၤပမ့ၢ်တဖုဘၣ်န့ၣ်ဒီး ပကဘၣ်သံတၢ်တၢ်လီၤ. ပမ့ၢ်ဖုလီၤန့ၣ်နီၤ ဘၣ်ဆၣ်ပကဘၣ်ဒိ ပတသံဘၣ်ပသးသမူအဃိဒ်အံၤနီၤ ယဲၢ်ကထၢဖိ ယဲၢ်ကထၢစ့ၢ်ဒီးနီၤ တမ့ၢ်တၢ်ဒ်လဲၣ်လၢ ကဖုလီၤဒီးကဘၣ်ဒိနးနးကျံၤကျံၤ လၢတၢ်သံတၢ်ပှၢ် တၢ်ဘၣ်ဒိဒိၣ်ဒိၣ်မုၢ်မုၢ်တအိၣ်ဘၣ်နီၤ. အဃိန့ၣ်ဒီးအဝဲသ့ၣ်န့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ပှၤ 26 ဂၤန့ၣ်နီၤ အဝဲသ့ၣ်န့ၣ်ဒီး ဆၢကတီၢ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး ခီဖျိလၢအဝဲသ့ၣ်ဖုလီၤဝဲဒၣ်လၢ တၢ်ဖီခိၣ်ခံကထၢန့ၣ်နီၤ. အဃိန့ၣ်နီၤ အဝဲန့ၣ်တၢ်ဘၣ်ဒိဘၣ်ထံး ပှၤဘၣ်ဒိဘၣ်ထံးအိၣ်စ့ၢ်ကီး 26 ဂၤန့ၣ်လီၤနီၤ. အဝဲန့ၣ် ဘၣ်ဃးဒီးလၢဆၢကတီၢ်ခဲအံၤန့ၣ်နီၤ တၢ်သူၣ်ထီၣ်ပူၤန့ၣ် ပှၤကညီအိၣ်ဝဲဒၣ်ပှဲၤဂၤလဲၣ်, ပှၤလီၤမၢ်ဝဲဒၣ်ပှဲၤဂၤလဲၣ်န့ၣ်နီၤ ခဲအံၤန့ၣ်ဒီး တၢ်တပာ်ဖျါန့ၢ်ဒံးတၢ်ကစီၣ်နီတမံၤဘၣ်နီၤ. ခီဖျိလၢတၢ်ဃုထံၣ်သ့ၣ်ညါ တၢ်မၤကွၢ်ဝဲဒၣ်တဝံၤဘၣ်အဃိန့ၣ်နီၤ အဝဲန့ၣ်ဒီး တၢ်တပာ်ဖျါထီၣ်ဝဲဒၣ်ဒံးဘၣ်နီၤ. ဒီးခဲခဲအံၤန့ၣ်နီၤ အတဲဝဲဒၣ်နီၤ အဝဲသ့ၣ်န့ၣ်ဒီး အိၣ်ဝဲဒၣ်ဒီးတၢ်ဂ့ၢ်တၢ်ကျိၤထဲပူၤပှဲၤအံၤလီၤနီၤ. တုၤလၢအဝဲသ့ၣ်လဲၤဃုထံၣ်ဝဲဒၣ်လၢအဖီခိၣ်နီၤ ခံဖျိမ့ၢ်ဝံၤန့ၣ်နီၤ အဝဲသ့ၣ်န့ၣ်ဒီးကပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤနီၤ. ဒီးတၢ်လၢကီၢ် Bangladesh တဖၣ်န့ၣ်နီၤ အဝဲန့ၣ်ဒီးအိၣ်ဒီးတၢ်စံၣ်စိၤတဲစိၤလၢတၢ်သံနီၤ ဘၣ်ဃးဒီးလၢနီၤ စဲးဖီကဟၣ်နီၤ တၢ်ကဲထီၣ်သးလၢတၢ်တတၢာ်တနါ စဲးဖီကဟၣ်တၢ်တတၢာ်တနါ တၢ်ကဲထီၣ်သးမ့ၢ်ဂ့ၤနီၤ အဝဲန့ၣ်ဒီး တၢ် ဘၣ်ဃးဒီးလၢ မ့ၣ်အူအီၣ်ဝဲဒၣ်နီၤ စဲးဖီကဟၣ်တၢ်မၤလီၢ်အဃိန့ၣ်နီၤ ပှၤသံ ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်လီၤတံၢ်ဃာ်အသးလၢတၢ်ကိးပူၤနီၤ အဝဲန့ၣ်ဒီးတၢ်သ့ၣ်တဖၣ်န့ၣ်မ့ၢ်အိၣ်စ့ၢ်ကီးဒီးတၢ်စံၣ်စိၤတဲစိၤနီၤ ကဲထီၣ်တ့ၢ်သးလၢအပူၤကွံာ်တဘျီဘၣ်တဘျီလံနီၤ အဃိန့ၣ်နီၤ အဝဲပာ်ဖျါထီၣ်စ့ၢ်ကီးဝဲနီၤ ဒီးခီဖျိလၢနီၤ ပှၤမၤနီၤ တၢ်မၤခိၣ်သ့ၣ်တဖၣ်န့ၣ်နီၤ တကတီၢ်ခဲအံၤန့ၣ်နီၤ အဝဲသ့ၣ်န့ၣ်ဒီး အိၣ်လၢတၢ်မၤကွၢ်အီၤဆၢကတီၢ်လီၤနီၤ တၢ်ဃိထံၣ်သ့ၣ်ညါက့ၤနီၤ ဘၣ်မနုၤလဲၣ် အဝဲသ့ၣ်န့ၣ်ဒီးတဲဝဲဒၣ် ပှၤသ့ၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဝဲသ့ၣ်န့ၣ်ဒီးမၤကြီတၢ်နီၤ ဘၣ်မနုၤလဲၣ် ခီဖျိလၢ တၢ်ဖံးတၢ်မၤယဲန့ၣ်အဃိန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်သံတၢ်ပှၢ်နီၤ အဝဲအံၤန့ၣ်နီၤ ဘၣ်ဃးဒီးလၢ အဝဲ company တဖျၢၣ်န့ၣ်ဒီး မ့ၢ်စ့ၢ်ကီး company လၢအမံၤဟူသၣ်ဖျါနီၤ မ့ၢ်စ့ၢ်ကီး company လၢတၢ်ပာ်ပနီၣ်အီၤလၢတၢ်ထိၣ်သတြီၤ အဝဲသ့ၣ် ပတီၢ်လၢဟီၣ်ခိၣ်ဒီဖျၢၣ်န့ၣ်လီၤနီၤ. ဒီးတကတီၢ်အံၤန့ၣ်နီၤ အဝဲတဲဝဲဒၣ်နီၤ ဘၣ်ဃးဒီးလၢစဲးဖီကဟၣ်တၢ်မၤလီၢ်နီၤ မ့ၣ်အူအီၣ်ဝဲဒၣ်န့ၣ်နီၤ အကဲဝဲဒၣ် တၢ်ကဲထီၣ်သးလၢတၢ်တတၢာ်တနါနီၤ ဒီးလၢကီၢ် Bangladesh အပူၤနီၤ လၢတၢ်ကဲထီၣ်သးလၢဘၣ်ဃးဒီးမ့ၣ်အူအီၣ်ဝဲဒၣ်စဲးဖီကဟၣ်တၢ်မၤလီၢ်န့ၣ်နီၤ ပှၤသံဝဲဒၣ်လၢအကထိနီၤ တဘျီဘျီနီၤ မ့ၢ်ကဲထီၣ်သးမးမးနီၤ အဃိန့ၣ် တၢ်သံတၢ်ပှၢ်သ့ၣ်တဖၣ်န့ၣ် ကဲထီၣ်သးအါမးနီၤ ဘၣ်ဃးဒီးလၢမ့ၣ်အူအီၣ်ဝဲဒၣ်စဲးဖီကဟၣ်တၢ်မၤလီၢ် ဒီးပှၤကတးထီၣ်သံဝဲဒၣ်လၢတၢ်ကိးပူၤခီဖျိလၢ တြဲၤလီၤတံၢ်ဃာ်သးနီၤ အဝဲအံၤ မ့ၢ်စ့ၢ်ကီးတၢ်တခါလၢအဝဲ ပှၤမၤတၢ်လၢမ့ၣ်အူဖးဆါနီၤ လၢဘၣ်ဃး firefighter ပာ်ဖျါထီၣ်ဝဲဒၣ်န့ၣ်လီၤနီၤ. တဲဝဲဒၣ်နီၤ ဘၣ်ဃးဒီးလၢစဲးဖီကဟၣ်တၢ်မၤလီၢ်နီၤ အဝဲနီၤ မ့ၣ်အူအီၣ်တၢ်န့ၣ်နီၤ အဝဲအံၤမ့ၢ်စ့ၢ်ကီး company တဖျၢၣ်လၢနီၤ အဝဲ ထုးထီၣ်ဝဲဒၣ်နီၤ ဘၣ်ဃးဒီးလၢ juice အထံနီၤ ဘၣ်ဃးဒီးလၢတၢ်ဂုၤတၢ်ဂၤနီၤ အဝဲ မ့ၢ်တၢ်တခါလၢ အဝဲဒုးပျၢ်စဲသးလၢဟီၣ်ခိၣ်ဒီဖျၢၣ်နီၤ ဘၣ်မနုၤလဲၣ်နီၤ အဝဲ ဘၣ် အတၢ်ဖိတၢ်လံၤန့ၣ်ဒီး ဆှၢလၢထံကီၢ်တဘျုးဘ့ၣ်နီၤ အဝဲအံၤန့ၣ်မ့ၢ်တၢ်တခါလၢအဝဲ senior general manager တဂၤ အဝဲတဲဖျါထီၣ်ဝဲဒၣ်န့ၣ်လီၤနီၤ. ဒီးအဝဲပာ်ဖျါထီၣ်စ့ၢ်ကီးဝဲနီၤ လၢ group website ပူၤန့ၣ်နီၤ company န့ၣ်နီၤ အဝဲဆှၢဝဲဒၣ်တၢ်ဖိတၢ်လံၤနီၤ ဒီးထံကီၢ်နီၣ်ဂံၢ်သ့ၣ်တဖၣ်လၢမ့ၢ်ဝဲနီၤ Australia မ့ၢ်ဂ့ၤ, ကီၢ် US မ့ၢ်ဂ့ၤ, Malaysia, Singapore, India, Bhutan, Nepal လၢ လီၤန့ၣ်လၢ Middle East နီၤ လၢ Africa နီၤ အဝဲအံၤန့ၣ်ဒီးဆှၢတၢ်လၢတၢ်လီၢ်တဘျုးတီၤနီၤ တၢ်လီၢ်အါဒံအါတီၤနီၤ အဝဲအဃိန့ၣ်ဒီး တမ့ၢ် company ဖိသၣ်ဘၣ်နီၤ ဘၣ်သ့ၣ်သ့ၣ်န့ၣ်ဒီး ပှၤမၤတၢ်ဖိနီၤ အဝဲန့ၣ်တၢ်သူၣ်ထီၣ်ယဲၢ်ကထိညါနီၤ ခဲခဲန့ၣ်ဒီး ပှၤထံၣ်ဝဲဒၣ် ပှၤမၤကွၢ်န့ၣ် ပှၤသံဝဲဒၣ် 52 ဂၤဒဲးလီၤ. ဘၣ်သ့ၣ်န့ၣ် ခါဆူမဲာ်ညါ တနံၤခံနံၤန့ၣ် အဝဲန့ၣ်ဒီးပှၤသံနီၣ်ဂံၢ်သ့ၣ်တဖၣ်ကအါထီၣ် ပကသ့ၣ်ညါထွဲအါထီၣ်တၢ်ဂ့ၢ်တၢ်ကျိၤ ဒီးပကသ့ၣ်ညါထွဲအါထီၣ်တၢ်ဂ့ၢ်တၢ်ကျိၤဘၣ်ဃးဒီးလၢ တၢ်မၤခိၣ် အဝဲသ့ၣ်တဖၣ်တၢ်ဖံးတၢ်မၤတၢ်ဟူးတၢ်ဂဲၤ တၢ်ရဲၣ်တၢ်ကျဲၤလၢ မ့ၣ်အူအီၣ်ထီၣ်သ့ၣ်တဖၣ်န့ၣ် ပကသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤ ပကပာ်ဖျါထီၣ်ဝဲ မ့ၢ်အဝဲသ့ၣ် မ့ၣ်အူအီၣ်အံၤန့ၣ် မ့ၢ်အဝဲသ့ၣ်ဒုးအိၣ်ထီၣ်ဝဲဧါ, မ့တမ့ၢ်အခီန့ၣ် အဝဲ ဟဲကဲထီၣ်သးဒ်လဲၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် အဝဲအံၤန့ၣ် အဝဲပပှၤဃုသ့ၣ်ညါဝဲ ပကတယံာ်ဘၣ်န့ၣ်ဒီး ပတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲမ့ၢ်စ့ၢ်ကီး အဝဲ general manager, senior general manager အဝဲပာ်ဖျါထီၣ် အဝဲတဲ ပာ်ဖျါထီၣ်ဝဲတၢ်ကစီၣ်ပူၤန့ၣ်လီၤ. ဒီးတဲဝဲဒၣ် company န့ၣ် အဝဲအံၤ မ့ၢ် အဝဲ company န့ၣ်ဒီး မ့ၢ် company လၢ အထိၣ်သတြီၤအသးဒီးဟီၣ်ခိၣ်ဒီဖျၢၣ် အဝဲအပတီၢ်သ့ၣ်တဖၣ်န့ၣ်ဒီး တမ့ၢ် company လၢအပတီၢ်ဖုၣ်ဖုၣ်ဖိဘၣ်နီၤ, မ့ၢ် company လၢအပတီၢ်ထိၣ်သတြီၤသးဒီးဟီၣ်ခိၣ်ဒီဖျၢၣ် company လၢအပတီၢ်ထီသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်နီၤ သးတသ့ၣ်ညါလီၤတံၢ်ဘၣ် ဘၣ်မနုၤဃိလၢ တၢ်ဖံးတၢ်မၤလီၢ် အတြဲၤလၢ ပှၤဘၣ်ဟးထီၣ်ဝဲတဘ့ၣ်န့ၣ် အဘၣ်လီၤတံၢ်အသးလဲၣ်နီၤ. တဲဒၣ်နီၤ ဒိးသ့ၣ်ညါဖဲလၢ ပမ့ၢ်ကွၢ်ကဒါက့ၤနီၤ လၢ Bangladesh နီၤ ဘၣ်ဃးဒီးစဲးဖီကါတၢ်မၤလီၢ် အတၢ်သိၣ်တၢ်သီတၢ်ဘျၢန့ၣ်နီၤ တဲဝဲဒၣ်နီၤ စဲးဖီကါတၢ်မၤလီၢ် အဝဲ အတြဲၤလၢပှၤဟးထီၣ်ဝဲဒၣ်နီၤ လၢပှၤဟးထီၣ်ဟးလီၤ ဒီးမ့ၣ်အူမ့ၣ်အီၣ်တၢ် ပှၤစံၣ်ထီၣ်ဟးလီၤသ့ၣ်တဖၣ်န့ၣ်နီၤ တြဲၤသ့ၣ်တဖၣ်န့ၣ်ဒီး တၢ်တဘၣ်လီၤနီတဘျီဘၣ် ဖဲလၢပှၤမၤတၢ်ဖိ အိၣ်ပှၤမၤတၢ်ဖိမၤတၢ်ဆၢကတီၢ်န့ၣ်နီၤ တြဲၤသ့ၣ်တဖၣ်န့ၣ် ကဘၣ်တၢ်အလီၢ်ကီး ဘၣ်တၢ်အိးထီၣ်ဃာ်မးမးလီၤ. အဝဲအံၤမ့ၢ် senior manager အဝဲတဲဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ်နီၤ အဝဲသ့ၣ် company နီၤ မ့ၢ် company လၢအမံၤဟူသၣ်ဖျါ ဒီးအဝဲသ့ၣ်ဟံးဃာ်ပၢၤဃာ်စ့ၢ်ကီးဒီးတၢ်သိၣ်တၢ်သီတၢ်ဘျၢနီၤ အဝဲတဲဖျါထီၣ်စ့ၢ်ကီးဝဲဒီး ဘၣ်ဆၣ်ဒီးနီၤ တဲတၢ်လၢအကဲထီၣ်သးတခါန့ၣ်နီၤ မ့ၢ်တၢ်တခါလၢတၢ်လီၤသူၣ်အုးသးအုး တၢ်လီၤတမုာ်သူၣ်မုာ်သး တၢ်လီၤသူၣ်ဘၣ်ဒိသးဘၣ်ဒိဒီးအဝဲ ဒီး ကဲထီၣ်စ့ၢ်ကီးတၢ်လီၤသူၣ် တမုာ်သးတမုာ်လၢ တၢ်ကဲထီၣ်သးလၢတကတီၢ်ဒီးနၢ်ဝဲန့ၣ်လီၤ. ဒီးဖဲနီၤ ပကွၢ်ကဒါက့ၤနီၤ ဖဲလၢနီၤ မဟါကမုၢ်ယဲၢ်နံၤန့ၣ်နီၤ အဝဲဖဲလၢပှၤထုးထီၣ်ကဒါက့ၤဝဲဒၣ်နီၤ ပှၤသံလၢမ့ၣ်အူအီၣ်သ့ၣ်တဖၣ်န့ၣ်နီၤ ပှၤတၢ်နကထံၣ်ဝဲဒၣ်နီၤ တၢ်ဘိၣ်ဘံၣ်အီၤလၢနီၤ ကီၢ်တဲဒၢဝါဝါဖိပူၤနီၤ အဝဲဒၣ်န့ၣ်အိၣ်ဝဲဒၣ်ဒီဒူၣ်ဒီဂီၢ်နီၤ လီၤဒီး ambulance လၢဟဲတီဝဲဒၣ်ပှၤသံသ့ၣ်တဖၣ်န့ၣ်နီၤ အဝဲကါသ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီဂီၢ် ဘၣ်မနုၤကဘၣ်တီဝဲဒၣ်ပှၤသံ ပှၤသံသ့ၣ်တဖၣ်န့ၣ် အိၣ်ဝဲဒၣ် 52 ဂၤအဃိန့ၣ်နီၤ အဝဲန့ၣ်ဒီး ambulance သ့ၣ်တဖၣ်အိၣ်ဝဲဒီဒူၣ်ဒီဂီၢ် ဒီးအဝဲသ့ၣ်အဘူးတံၢ်သ့ၣ်တဖၣ်န့ၣ်နီၤ တုၤဒၣ်လဲာ် အဝဲသ့ၣ်န့ၣ်ဘၣ်ဟီၣ်ဘၣ်ယၢၤနီၤ အဝဲမ့ၢ်စ့ၢ်ကီးတၢ်တခါလၢ အလီၢ်အိၣ်နီၤ အဝဲကဲထီၣ်စ့ၢ်ကီးတၢ်သူၣ်ဘၣ်ဒိသးဘၣ်ဒိလၢအဘူးတံၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်လဲၤကွၢ်ဝဲနီၤ ကဲထီၣ်တၢ်သူၣ်မုာ်သးမုာ် တၢ်သူၣ်ဘၣ်ဒိသးဘၣ်ဒိနီၤ လၢနီၤ ခီဖျိလၢ မ့ၣ်အူအီၣ်တၢ်အဃိန့ၣ်နီၤ အဝဲန့ၣ်ဒီး တၢ်ခုၣ်သ့ၣ်တဖၣ်န့ၣ် ဆဲးခုၣ်ဒံးအသးနီၤ အဝဲအံၤ မ့ၢ်တၢ်ကစီၣ်တခါလၢပာ်ဖျါထီၣ်ဝဲနီၤ ဒီး ဟံၣ်ဖိဃီဖိနီၤ လၢ အဝဲဟံၣ်ဖိဃီဖိလၢအလီၤမၢ်သ့ၣ်တဖၣ်နီၤ ပှၤမၤတၢ်ဖိလၢအလီၤမၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ဟံၣ်ဖိဃီဖိနီၤ အိၣ်ခိးကွၢ်ဝဲနီၤ ဘၣ်ဃးဒီးလၢတၢ်ကစီၣ်နီၤ ဒ်သိးဒီး အဝဲသ့ၣ်လဲၤခိးကွၢ်ဝဲဒၣ်လၢနီၤ ဖဲလၢတၢ်အူအီၣ်လီၢ်န့ၣ်နီၤ အဝဲသ့ၣ်လဲၤခိးကွၢ်ဝဲ လဲၤဃုထံၣ်က့ၤဝဲနီၤ လဲၤဃုထံၣ်က့ၤဝဲဒၣ်အဘူးတံၢ်နီၤ ပှၤလၢအအဲၣ်ဝဲဒိၣ်နီၤ ပှၤလၢအတၢ်ဘၣ်ထွဲဘၣ်ဃးဒီးသ့ၣ်တဖၣ်န့ၣ်လီၤ. ဒီးတကတီၢ်အံၤန့ၣ်နီၤ ပဒိၣ်နီၤ Bangladesh အပဒိၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢနီၤ မ့ၣ်အူအီၣ်ဒၣ်တၢ်ကဲထီၣ်သးန့ၣ်နီၤ တၢ်ကဘၣ်ဃုထံၣ်သ့ၣ်ညါအီၤနီၤ ဘၣ်မနုၤအဃိလၢမ့ၣ်အူဘၣ်ဟဲအီၣ်တၢ်လဲၣ်, မ့ၣ်အူဟဲအီၣ်တၢ်လၢကျဲဒ်လဲၣ်, မၤအသးဒ်လဲၣ်န့ၣ်နီၤ အဝဲန့ၣ်ဒီး တၢ်ပဒိၣ်ဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်လၢတၢ်ကဘၣ်ဃုသ့ၣ်ညါန့ၣ်လီၤ. ဒီးနီၤ ပာ်ဖျါထီၣ်စ့ၢ်ကီးနီၤ ဖဲ 2012 န့ၣ်နီၤ ပှၤမၤတၢ်ဖိ 117 ဂၤန့ၣ်နီၤ အဝဲသ့ၣ်သံဒၣ်ခီဖျိလၢနီၤ အသံအတၢ်သံန့ၣ် ဒ်သိးတၢ်သံတခါအံၤ ခီဖျိလၢတြဲၤလီၤတံၢ်အသးအဃိန့ၣ်နီၤ တြဲၤလီၤတံၢ်အသးလၢ ပှၤဟးထီၣ်အလီၢ် လၢမ့ၣ်အူမ့ၢ်အီၣ်တၢ်မ့ၢ်ပှၤဟးထီၣ်အလီၢ်နီၤ ဟဲကဲထီၣ်သးလၢနီၤ အကဲဒံးပှၤမၤတၢ်ကူတၢ်ကၤနီၤ စဲးဖီကါတၢ်မၤလီၢ်တတီၤ လၢအအိၣ်ဝဲဒၣ်လၢ Dhaka န့ၣ်လီၤ. အဝဲ 2012 န့ၣ်နီၤ ပှၤသံဒၣ် ပှၤမၤတၢ်ဖိသံဒၣ် 117 ဂၤ လၢမ့ၣ်အူအီၣ်က့ၤ လၢကတၢ်ထီၣ်သံလီၤ. မ့ၢ်ဆိကမိၣ်န့ၣ် လီၤသူၣ်ဘ့ၣ်ဃဲသးဘ့ၣ်ဃဲလီၤ. ဒီး တၢ်လၢ Bangladesh ဘ့ၣ်န့ၣ်နီၤ အဝဲမ့ၢ်တၢ်တခါလၢ စဲးဖီကါတၢ်မၤလီၢ်န့ၣ်ဒီး တၢ်ကဲထီၣ်သး တၢ်သတၢနါကဲထီၣ်သးသ့ၣ်တဖၣ်န့ၣ်နီၤ မ့ၢ်တၢ်တခါလၢ တလီၤမုာ်သူၣ်မုာ်သးဘၣ်နီၤ. အဘၣ်မနုၤလဲၣ် အဝဲဟဲကဲထီၣ်သး ကိးမုၢ်နံၤ ဘိခိၣ်ကိးမုၢ်နံၤဒဲးဃါဃါနီၤ တဲဝဲဒၣ်နီၤ, ဘၣ်ဃးဒီးလၢအဝဲနီၤ လၢတၢ်မၤတၢ်ကူတၢ်ကၤလီၢ် factory နီၤ လၢဖဲ အဝဲနီၤ ခီဖျိလၢတၢ်အူအီၣ်အဃိန့ၣ်နီၤ ဒီးပှၤသံဝဲဒၣ်န့ၣ်နီၤ အါန့ၢ်ဒံး 1100 နီၤ, အဝဲမ့ၢ်တၢ်တခါလၢ ထံကီၢ်ပဒိၣ်ပာ်ဖျါထီၣ်ဝဲနီၤ ဘၣ်ဃးဒီးလၢကီၢ် Bangladesh နီၤ အဝဲအံၤ ဘၣ်ဃးဒီးလၢ အဝဲဘၣ်ဃးဒီးလၢကီၢ်နီၤ ကီၢ် Bangladesh နီၤ တၢ်ကဲထီၣ်သးနီၤ လၢအဝဲထံကီၢ်တဘ့ၣ်လၢ စဲးဖီကဟၣ်တၢ်မၤလီၢ် တၢ်တတၢၤနၤတၢ်ကဲထီၣ်သးလၢပှၤမၤတၢ်ဖိသ့ၣ်တဖၣ်န့ၣ် ဘၣ်သံဒၣ်စုမဲာ်ကဲမဲာ် ခီဖျိလၢ မ့ၣ်အူအိၣ်အီၣ်နီၤ အဝဲသ့ၣ်တဖၣ်ကတးထီၣ်သံနီၤ အဝဲအံၤ တၢ်သ့ၣ်တဖၣ်န့ၣ်ကဲထီၣ်သး အိၣ်ထီၣ်သးမးမးန့ၣ်လီၤနီၤ. ဒီးအဝဲအံၤ တဲဘၣ်ဃးဒီးလၢ ပှၤညီလၢအတဲတၢ်ပၢနီၤ ပှၤဘၣ်မူဘၣ်ဒါသ့ၣ်တဖၣ်နီၤ အဝဲတဲစ့ၢ်ကီးဝဲနီၤ ဘၣ်မနုၤလဲၣ်နီၤ တဲဒၣ်လီၢ်ကဝီၤအါဒံအတီၤနီၤ ပှၤစဲးဖီကဟၣ်ပှၤမၤတၢ်အလီၢ်သ့ၣ်တဖၣ်န့ၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ်ဒီး တဲစ့ၢ်ကီးဝဲဒၣ်နီၤ ခီဖျိလၢပှၤသ့ၣ်တဖၣ်န့ၣ်နီၤ အဝဲသ့ၣ်တပၢၤဃာ်ဟံးဃာ်နီၤ တပိာ်ထွဲဝဲဒၣ် တမၤပိာ်ထွဲဝဲဒၣ်တၢ် ဘၣ်ဃးဒီး safety နီၤ အဃိဂ့ၤဂ့ၤဘၣ်ဘၣ်အဃိန့ၣ်နီၤ အတၢ်တလၢတပှဲၤဘၣ်အဃိန့ၣ်နီၤ အဝဲန့ၣ်ဒီး တၢ်တတၢၤတနါနီၤ တၢ်သံတၢ်ပှၢ်သ့ၣ်တဖၣ်န့ၣ် ဆဲးအိၣ်ထီၣ်သးမးမးလီၤနီၤ. ဒီးတဲစ့ၢ်ကီးနီၤ ဖဲလၢနီၤ လါ February နီၤ 2019 နီၤ တၢ်အူအီၣ်ဝဲဒၣ်နီၤ ဒီး ဖဲ Dhaka နီၤ ဒီးပှၤသံစ့ၢ်ကီးဝဲဒၣ်နီၤ 67 ဂၤနီၤ ဒီးမ့ၣ်အူအီၣ်ဒီးလၢအဂၤတခါန့ၣ်နီၤ ဘၣ်ဃးဒီးလၢ legal နီၤ တၢ်လၢ တၢ်ပာ်ဃာ်ဝဲဒၣ်နီၤ chemical လၢ တဘၣ်ဘျီးဘၣ်ဒါ လၢအလီၢ်တဘၣ်ကျဲတဘၣ်န့ၣ်နီၤ မၤသံစ့ၢ်ကီးဝဲဒၣ်နီၤ ပှၤကညီန့ၣ်ဒီး 123 ဂၤ ဖဲလၢ 2010 န့ၣ်လီၤ. ပမ့ၢ်ကွၢ်န့ၣ်ဒီး ကီၢ် Bangladesh နီၤ အဝဲအံၤတၢ်သံတၢ်ပှၢ်သ့ၣ်တဖၣ်န့ၣ်အိၣ်ထီၣ်သးမးနီၤ အဃိန့ၣ်ဒီး ပကတဲပၠးသု တဲပၠးသုဘၣ်ဃးဒီးလၢနီၤ ကီၢ် Bangladesh နီၤ ခီဖျိလၢ စဲးဖီကဟၣ်တၢ်မၤလီၢ် လၢမ့ၢ်တၢ်အီၣ် ပှၤတ့ဝဲဒၣ်တၢ်အီၣ်တၢ်အီနီၤ တၢ်ထံတၢ်နိနီၤ ခီဖျိလၢအအူအီၣ်ဝဲဒၣ်နီၤ တၢ်သူၣ်ထီၣ်ဖျၢၣ်န့ၣ်အိၣ်ဝဲဒၣ်ယဲၢ်ကထၢ အူအီၣ်ဝဲဒၣ်အဃိန့ၣ်နီၤ ပှၤသံဝဲဒၣ် 52 ဂၤနီၤ 1 ကထၢတုၤလၢ 3 ကထၢန့ၣ်နီၤ မ့မ့ၢ်လၢအဖီခိၣ် 2 ကထၢန့ၣ်နီၤ ခဲတခီဖျိလၢ တၢ်တလဲၤဃုထံၣ်သ့ၣ်ညါဒံးဘၣ်အဃိန့ၣ်နီၤ တၢ်တသ့ၣ်ညါဒံးတၢ်သံတၢ်ပှၢ်နီၣ်ဂံၢ်ဒံးဘၣ်နီၤ ဒီးတၢ်သူၣ်ထီၣ်ဖျၢၣ်ပူၤန့ၣ်နီၤ ပှၤကညီအိၣ်ပှဲၤဂၤလဲၣ်န့ၣ်ဒီး ခဲအံၤနီၤ ခီဖျိလၢ တၢ်ဂ့ၢ်တၢ်ကျိၤပ့ၤပိာ်သးနီၤ အဃိန့ၣ်ဒီး ပှၤသ့ၣ်တဖၣ်န့ၣ်ဒီး တပာ်ဖျါထီၣ်ဒံးဘၣ်နီၤ နာ်က့ခါဆူညါကဟဲနီၤ ဒီးတၢ်ကစီၣ်တဲ တဲစ့ၢ်ကီးဝဲနီၤ တၢ်အူအီၣ်ဝဲန့ၣ်ဒီး ကမ့ၢ်ဒၣ်ဝဲ လၢ ပှၤဒုးအိၣ်ထီၣ်ဝဲလီၤနီၤ ဘၣ်မနုၤလဲၣ် အဝဲတဲစ့ၢ်ကီးဝဲ ကမ့ၢ်လၢတၢ်မၤခိၣ်သ့ၣ်တဖၣ် ဘၣ်မနုၤလဲၣ် ပှၤ ထံကီၢ်လၢန့ၣ်နီၤ ပှၤမၤတၢ်ဖိသ့ၣ်တဖၣ်န့ၣ်ဒီး ဘၣ်တၢ်ဆီၣ်တံၢ်မၤနၢၤအီၤနီၤ ဘၣ်တၢ်ဟ့ၣ်အဝဲသ့ၣ်ဘူးလဲစှၤစှၤဖိနီၤ လၢတၢ်ဂ့ၢ်ဝဲအဃိ ဘၣ်သ့ၣ်သ့ၣ်နီၤ နာ်က့အီၤဒုဒီး ပကပာ်ဖျါထီၣ်ကဒီးန့ၢ်သုအတၢ်ပိာ်ထွဲနီၤ ဘၣ်ဃးဒီးလၢ Bangladesh နီၤ အဝဲအီၤဒု မ့ၢ်တၢ်မၤခိၣ်သ့ၣ်တဖၣ်နီၤ owner နီၤ ပှၤလၢ ပၢဘၣ်ဝဲ company သ့ၣ်တဖၣ်န့ၣ် မ့ၢ်အဝဲသ့ၣ်ပၣ်ဃုာ်ပၣ်ဂီၢ်ဧါနီၤ ပၣ်ဃုာ်ပၣ်ဂီၢ်လၢမ့ၣ်အူအီၣ်ဒၣ် အဝဲသ့ၣ်တၢ်ဖံးတၢ်မၤပၣ်ဃုာ်ပၣ်ဂီၢ်ဧါန့ၣ်နီၤ ပကဆဲးပာ်ဖျါန့ၢ်သုနီၤ မ့မ့ၢ်တၢ်ကစီၣ်ကွဲးဖျါဝဲန့ၣ်ဒီး ဖျါလၢနီၤ အဝဲ ပှၤသ့ၣ်တဖၣ်န့ၣ် အဝဲသ့ၣ်တၢ်ဖံးတၢ်မၤပၣ်ဃုာ်ပၣ်ဂီၢ်ဃုာ် ဘၣ်မနုၤလဲၣ်နီၤ တြဲၤလီၤတံၢ်သးလၢတၢ်ကိးပူၤတကပၤနီၤ အဃိန့ၣ်ဒီး အဝဲသ့ၣ်န့ၣ်ဒီး ကမ့ၢ် အဝဲသ့ၣ်တၢ်ရဲၣ်တၢ်ကျဲၤတမံၤမံၤနီၤ အဃိန့ၣ်ဒီး ပကပာ်ဖျါထီၣ်ကဒီးန့ၢ်သုလၢ တၢ်ကစီၣ်ကဟဲပိာ်ထွဲထီၣ်ခံအသီတဘ့ၣ်န့ၣ်လီၤ. အဝဲအံၤတဲပၠးသုနီၤ ဘၣ်ဃးဒီးလၢတနံၤညါအံၤ Bangladesh နီၤ တၢ်သံတၢ်ပှၢ်အိၣ်ထီၣ်သးနီၤ အဃိန့ၣ်ဒီး ဘၣ်ဃးဒီးလၢတၢ်ကဲထီၣ်သးသ့ၣ်တဖၣ်န့ၣ်လီၤ. အဃိန့ၣ်စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ လၢသုကွၢ်မ့ၢ်ဂ့ၤ သု share မ့ၢ်ဂ့ၤ သု like မ့ၢ်ဂ့ၤနီၤ သုကွၢ်နီၤ မ့ၢ်ကဲထီၣ်တၢ်ကဲဘျုးကဲဖှိၣ်ဒီးသုနီၤဟ့ၣ်ခီ ဒုးကွၢ်စ့ၢ်ကီးပှၤလၢသုခိၣ်သုဃၢၤနီၤ သုကွၢ်နီၤ သုတၢ်သံကွၢ်မ့ၢ်အိၣ်သုကွဲးလီၤ comment နီၤ ကဟ့ၣ်က့ၤသုတၢ်စံးဆၢလၢအဂ့ၤကတၢၢ်ဖဲသ့ချုးန့ၣ်လီၤ. ဒီးအဲၣ်ဒိး လီၢ်ခံကတၢၢ်န့ၣ်နီၤ စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤ. တၢ်ဘျုး.